ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February ထီၣ်ဝဲဒၣ် 7 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤကတဲဘၣ်တၢ်ကစီၣ်လၢ သၢတထံၣ်န့ၣ်မ့ၢ်လၢ ကီၢ်ကၠီၣ်တဲၣ်ဖိလၢပှၤမၢဆူၣ်အီၤဖဲနီၤ casino တၢ်လီၢ်ဖဲကီၢ်ပယီၤအဆၢနီၤ အဂၤ 90 ဘျဲၣ်န့ၣ် န့ၢ်တၢ်ခွဲးတၢ်ယာ်ဟဲက့ၤလၢ နီၢ်ကစၢ်တၢ်လီၢ်တၢ်ကျဲလံနီၤ. ခံဘိတဘိမ့ၢ်ဝဲဒၣ်လၢကီၢ်ကၠီၣ်တဲၣ်ကစးထီၣ်မၤစၢၤဝဲဒၣ်ပှၤဃ့ၢ်မှံဟးဖျိး အဂၤ 200,000 ဘျဲၣ်နီၤ. ဒီးသၢဘိတဘိန့ၣ် ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်န့ၣ် တၢ်ဟဲထီၣ်ဝဲဒၣ်လၢမၠၣ်ဝတံၤနီၤ ဒီးကီးတရံး ဒီးကၠဲးဒိ ကါအခိၣ် 10 နီၤ တၢ်ကစီၣ်ပာ်ဖျါနီၤ. ခီပညီသုးကျိၤန့ၣ် စ့ၢ်ကီးမးနီၤ ဒီးစ့ၢ်ကီးဟဲထီၣ်ဝဲလၢကျဲန့ၣ် ပၢၤထီၣ်ယၤလဲၣ်နီၤ ပှၤမၤလၢန့ၣ် ဒုၣ်ဒါသုးမီၤစိရိၤအစ့ၢ်ကီးဟဲတန့ၢ်နီၤ. မ့ၢ်တၢ်ကစီၣ်သၢထံၣ်န့ၣ်လီၤနီၤ. ပကတဲဆိလၢ ကီၢ်ကၠီၣ်တဲၣ်ပှၤဟးက့ၤ န့ၢ်တၢ်ခွဲးတၢ်ယာ်ဟးက့ၤလၢဝဲဒၣ်ကစၢ်ကီၢ်နီၤ. တဲဝဲဒၣ်ကီၢ်ပယီၤအဆၢနီၤ casino တၢ်မၤအလီၢ်သ့ၣ်တဖၣ်နီၤ ပှၤလၢပှၤမၢန့ၢ်ဆူၣ်အီၤသ့ၣ်တဖၣ်လၢကီၢ်ကၠီၣ်တဲၣ်ဖိနီၤ ပှၤဂၤ 90 ဘျဲၣ်န့ၣ် ခဲအံၤန့ၣ် န့ၢ်ဝဲတၢ်ခွဲးတၢ်ယာ်လၢဟးက့ၤလၢ အကစၢ်ထံကီၢ်လံနီၤ တၢ်ကစီၣ်ပာ်ဖျါနီၤ. လၢကီၢ်ပယီၤအကိပူၤနီၤ ဘၣ်ဃးလၢ တၢ်ဖံးတၢ်မၤလၢအတဖိးသဲစးဝဲလၢ casino တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ပှၤကိးန့ၢ်ဝဲဒၣ် ပှၤကီၢ်ကၠီၣ်တဲၣ်ဖိန့ၣ် ပှၤ 90 ဘျဲၣ်နီၤ ဒီးပှၤလံၣ်အီၣ်လီအီၣ်လၢမးနီၤ. ကန့ၣ်အဃိန့ၣ် ဖဲလါ February 6 သီဖဲမဟါတနံၤန့ၣ် အဝဲဒၣ်ကဟးက့ၤဝဲလၢ အကီၢ်ပူၤကန့ၢ်အဂီၢ်န့ၣ်နီၤ ပှၤစးထီၣ်မၤဝဲဒၣ်န့ၣ်လီၤနီၤ. ဒီးဘၣ်ဃးလၢန့ၣ် ကီၢ်ပယီၤ ကီၢ်ပယီၤဒီးအမီၢ်သီမီၢ်လါမးနီၤ အသးယိနီၤ မီၢ်သီမီၢ်လါ အအိၣ်န့ၣ်ဒီး လါ February 7 သီန့ၣ် ဒ်သိးအဝဲဒၣ်ပှၤကီၢ်ကၠီၣ်တဲၣ်ဖိကဟးက့ၤဝဲဒၣ် လၢအကီၢ်န့ၢ်အဂီၢ်န့ၣ် ပှၤ 92 ဂၤန့ၣ်နီၤ အဝဲဒၣ် ဟ့ၣ်လီၤက့ၤဝဲမး လွဲလီၤက့ၤဝဲလၢ အဝဲဒၣ် ကီၢ်ကၠီၣ်တဲၣ်အိၣ်န့ၣ်နီၤ လၢတၢ်လဲၤတၢ်က့ၤလၢ တၢ်တံၢ်တၢ်ဘျးကီၢ်တအိၣ်နီတမံၤဘၣ်န့ၣ်နီၤ အဝဲသ့ၣ်န့ၣ် တဲတၢၣ်ပီၣ်မၤသကိးဝဲလံနီၤ. ဒီးကအးလီၤဝဲဖဲ တၢ်ကီၢ်ရ့ၣ်ဖဲမဲဆီး ကီၢ်ရ့ၣ်ရူနီၤ ကအးလီၤဝဲလၢ အဝဲ အဝဲဒၣ်ပၢၤကီၢ်စုပူၤမးနီၤ လၢပလံးစုပူၤ ဝဲဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ပှၤကီၢ်ကၠီၣ်တဲၣ်ဖိလၢ လဲၤမၤတၢ်လၢ casino တၢ်ဖံးတၢ်မၤလီၢ်သ့ၣ်တဖၣ်နီၤ အဝဲသ့ၣ်န့ၣ် ပှၤလံၣ်အီၣ်လီအီၣ်လၢပှၤ မဲၣ်လိပ့ၤနီၤ ခီပညီပှၤလံၣ်အီၣ်လီအီၣ်မးနီၤ ပှၤတဲအီၤလၢ ဟဲမၤတၢ်လၢအဝဲကီၢ်ပယီၤပူၤလၢကညီကီၢ်စဲၣ်ပူၤနီၤ ဖဲမၠၣ်ဝတံၤကီၢ်ဆၣ်ပူၤန့ၣ် ကန့ၢ်ဘၣ်ဝဲဒၣ်လါလဲဒိၣ်ဒိၣ်ထီထီမးနီၤ. ကန့ၣ်အဃိန့ၣ် အဝဲသ့ၣ်အီၤလဲၤဝဲမးနီၤ လဲၤဝဲတဘျီန့ၣ် န့ၢ်ဘၣ်ဝဲလါလဲလဲၤစှၤစှၤဖိ တခီတဘျီန့ၣ် မၤတန့ၢ်လါလဲဘၣ်နီၤ ဘၣ်တလါလါန့ၣ် ကန့ၣ်အဃိန့ၣ် ပှၤလၢအဝဲဒၣ်ကီၢ်ကၠီၣ်တဲၣ်အပဒိၣ်သ့ၣ်တဖၣ်န့ၣ်ဒီး ဂုာ်ကျဲးစၢးဝဲလၢ တၢ်လဲၤသးအီသူမးနီၤ အစွမ်းကုန်နီၤ အဝဲဒၣ်ဂုာ်ကျဲးစၢးဝဲလၢတၢ်လဲၤသးအီသူဒီး တၢၣ်ပီၣ်ဝဲဒၣ်ဒီး ကီၢ်ပယီၤပဒိၣ်သ့ၣ်တဖၣ်န့ၣ်ဒီး ဃ့က့ၤဝဲဒၣ်အပှၤ 92 ဂၤမးနီၤ. ကန့ၣ်အဃိန့ၣ် ခါန့ၣ် ကျဲၤဝဲဒၣ်ဘၣ်ကဘျီန့ၣ် ဖဲတနံၤညါနီၤ လါ February 7 သီတနံၤညါန့ၣ် ပှၤဒီးဟဲက့ၤနုာ်လီၤဝဲလၢ မဲဆီးပူၤလီၤဒီး ပှၤဆှၢက့ၤနီၤ အဝဲဒၣ်ပလံး ကီၢ်ကၠီၣ်တဲၣ်အပလံးခိၣ်ဒိၣ်ကတၢၢ်မးနီၤ ဘၣ်ဃးလၢ ခိၣ်ဒိၣ်ခိၣ်နၢၤခံဂၤတဂၤဘၣ်ဒီးနီၤ အအိၣ်လၢဘီကိးန့ၣ် ဟဲလီၤကၠိန့ၢ်ဝဲလၢအကစၢ်န့ၣ်လီၤနီၤ. ဒီးတကးဒံးဘၣ် တမ့ၢ်ထဲဝဲဒၣ်ကီၢ်ကၠီၣ်တဲၣ်ဖိမးနီၤ ဒီးတရူးသ့ၣ်တဖၣ်န့ၣ်နီၤ ဒီးပှၤထံဂုၤကီၢ်ဂၤဖိ ကီၢ်လီၤဂာ်သ့ၣ်တဖၣ်နီၤ လၢပှၤလဲၤမၤတၢ်ဖဲဒဲး casino တၢ်ဖံးတၢ်မၤအလီၢ်ကျဲသ့ၣ်တဖၣ်န့ၣ်နီၤ ပှၤလၢအမၢဆူၣ်မၢဆၢသ့ၣ်တဖၣ်န့ၣ် ခါန့ၣ် အဝဲသ့ၣ်န့ၣ် ဘၣ်တူၢ်ဘၣ်ဝဲန့ၣ်လီၤနီၤ. တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤလၢ အဝဲဒၣ်ကစၢ်မးနီၤ အနီၢ်ကစၢ်န့ၣ် company ကစၢ်န့ၣ် မ့ၢ်ဝဲဒၣ်လၢတရူးလီၤမးနီၤ. တရူးဒီးမၤနၢ်တရူးန့ၣ် ယၤတဘၣ်န့ၣ်နီၤ ပှၤကျဲနီၤ ပဝဲဒၣ်ကီၢ်ကၠီၣ်တဲၣ်သုးနီၤ ကီၢ်ကၠီၣ်တဲၣ်အဝဲဒၣ်သုးသ့ၣ်တဖၣ်နီၤ ဒ်သိးစံးဝဲဒၣ်အသိးတဖၣ် ပှၤလၢဟးက့ၤ ပှၤကီၢ်ကၠီၣ်တဲၣ်ဖိလၢဟးက့ၤဂၤ 90 ဘျဲၣ်မးနီၤ ဟးက့ၤနုာ်လီၤဖဲမဲဆီး ဖဲမဲဆီးအဝ့ၢ်နီၤ ဒီးဖဲမဲဆီးကီၢ်ဆၣ်န့ၣ် မဲရမးကီၢ်ရ့ၣ်နီၤ. ကန့ၣ်အဃိန့ၣ် တၢ်လီၢ် ပှၤသ့ၣ်တဖၣ်အိၣ်ဆူၣ်အိၣ်မးနီၤ တခါဆူၣ်အိၣ်ဒီးကွဲးဖျါလၢၤဘၣ်နီၤ ကွဲးလၢတၢ်လီၢ်န့ၣ် ကွဲးလၢ ယၣ်ထဲနီၤ တရူး အဝဲဒၣ်တၢ်ဖံးတၢ်မၤလၢမၤဝဲဒၣ် တၢ်ကူၣ်လဲၤမၤကၤလၢတဘၣ်အဖိသဲစးသ့ၣ်တဖၣ်မးနီၤ အထူးစီးပွားရေးဇုန်နီၤ တဲဝဲဒၣ် ပှၤသ့ၣ်တဖၣ်န့ၣ် ပှၤပာ်ဖဲန့ၣ်မးနီၤ ပှၤပာ်ဖဲရွှေကုက္ကိုမးနီၤ. ကန့ၣ်အဃိန့ၣ် ရွှေကုက္ကိုတၢ်လီၢ်သ့ၣ်တဖၣ်န့ၣ် ရွှေကုက္ကိုတၢ်လီၢ်န့ၣ် တၢ်လီၢ်လဲၢ်လီၢ်ကဝီၤန့ၣ် ကွဲးဖျါန့ၣ် ကိးလၢဟဲတၢ်နီၤ, အနီၢ်နီၢ် acre, acre တမ့ၢ် acre န့ၣ် 30000 မး, ခဲအံၤကွဲးဖျါဝဲဒၣ် 12141 နီၤ ဟဲတၢ်နီၤ, အလဲၢ်ဝဲဒၣ်မးနီၤ. တၢ်လီၢ်ကဝီၤန့ၣ် အိၣ်ဝဲဒၣ်ဒီး casino နီၤ, ဒီး online တၢ်ဂဲၤလိာ်ကွဲ ပတၢ်တၤကျိၣ်တၤစ့တဖၣ်နီၤ, ဒီး casino ဒီး hotel တၢ်မၤနီၤ, ဒီးစဲးဖီကဟၣ်လီၢ်အကျဲနီၤ, ဒီးတၢ်ကူၣ်လဲၤမၤကၤ အဝဲကျိၤဝဲၤဒ့ အကလုာ်ကလုာ်မးနီၤ, ဒီး အိမ်ယာစီမံကိန်း န့ၣ် ခီပညီ ပှၤတ့ဆါဒီးတ့ဆါလီၢ်မးနီၤ, ခီပညီဝ့ၢ်လီၤမးနီၤ, ထီထီဝ့ၢ်လီၤန့ၣ် ကအိၣ်ဒီးပှၤတ့ဆါတ့ဆါလီၢ် ပှၤတကျိၣ်စ့တဖၣ်လဲၤန့ၣ်လီၤအိၣ်ဖဲန့ၣ်မးနီၤ. ကန့ၣ်အဃိန့ၣ် ပှၤဖှိၣ်မၤသကိးဝဲဒၣ် ပှၤဘျၢလီၤကျိၣ်စ့န့ၣ် လီၤလၢဝဲဒၣ်လၢ American dollar န့ၣ် 15 billion နီၤ, 15 billion တစှၤဘၣ်နီၤ, အိၣ်ဝဲဒၣ်န့ၣ်ဒီး ပှၤခးမးလံမးနီၤ, တမ့ၢ်လီၤတံၢ်လီၤဆဲးဒံး ပတသ့ၣ်ညါဘၣ်, ခးမးကအိၣ်လၢ 15 billion နီၤ. ယထါဝဲဒၣ် အခိၣ်တဂၤန့ၣ် လၢအပူၤကွံာ်န့ၣ် မ့ၢ်ဝဲဒၣ်လၢ ပှၤကူၣ်လဲၤမၤကၤအခိၣ်ဒိၣ်ကတၢၢ်မးနီၤ, အမံၤလၢ Xi Jinping တဂၤမးနီၤ, လၢအပူၤကွံာ် 2022 နံၣ် လါအီကူး ဆၢကတီၢ်ခဲလၢာ်န့ၣ် ပှၤဖီၣ်အကျိၤဖဲကီၢ်ကၠီၣ်တဲၣ်အပူၤလီၤနီၤ. ဒီးဖီၣ်အကျိၤလီၤန့ၣ် ကီၢ်ကၠီၣ်တဲၣ်ဝဲဒၣ် ပဒိၣ်သ့ၣ်တဖၣ်န့ၣ် အးလီၤက့ၤဝဲလၢတရူးအစုပူၤလံမးနီၤ. ကန့ၣ်အဃိန့ၣ် ပှၤတဂၤန့ၣ် တဲလၢပှၤလၢ ယထါ အကိးမုၢ်နံၤလၢ Xi Jinping တဂၤန့ၣ် ခဲအံၤန့ၣ် ကဘၣ်အိၣ်ဝဲတထီၣ်ပူၤနီၤနီၤ, ကဘၣ် ပှၤတရားစွဲအီၤလၢ ဘၣ်ဃးလၢ တၢ်တဖိးသဲစးမးနီၤ, တရားဝင်ဝဲဒၣ် တၢ်တဖိးသဲစးအိၣ်ဝဲဒၣ်န့ၣ် ပာ်ဖျါထီၣ်န့ၣ်လီၤနီၤ. ကန့ၣ်အဃိန့ၣ် ခဲအံၤကီၢ်ကၠီၣ်တဲၣ်န့ၣ် အပှၤန့ၣ် 92 ဂၤန့ၣ် ဃ့ထီၣ်က့ၤဝဲန့ၣ် ညံးဝဲဒၣ်ဒီး ကီၢ်ကၠီၣ်တဲၣ်ဘျုးန့ၣ် ဘျီဘၣ်ဒီး ဒ်မင်းအောင်လှိုင်သ့ၣ်န့ၣ် ကဖံးအါပ့ၤဝဲဒၣ်လၢ BGF သ့ၣ်န့ၣ်မး တၢ်ဂ့ၢ်တၢ်ကျိၤန့ၣ် လၢပူၤဖးယံာ်လံမးနီၤ. ခဲအံၤန့ၣ် ဃ့ထီၣ်က့ၤဝဲန့ၣ် ခဲအံၤပှၤဆှၢန့ၢ်ဂၤလံန့ၣ် ပှၤ 92 ဂၤန့ၣ်နီၤ, အကစၢ်ပှၤန့ၢ်ဘၣ်က့ၤလံဒီး မ့ၢ်အဂၤမ့ၢ်တၢ်အိၣ်ဒံးဧါ, တၢ်လၢ ပှၤအိၣ်ဒီးအိၣ်ဒီးထံအိၣ်ဒီးကီၢ်န့ၣ် အပှၤကလုာ်န့ၣ် ပှၤအဲၣ်မးနီၤ. ဝဲဒၣ်သ့ၣ်တဖၣ်န့ၣ် ဝဲဒၣ်ပှၤကညီနာ်က့န့ၣ် ပပှၤကလုာ်ပအဲၣ်လိာ်သးက့ၤနီၤ, ဘၣ်ဆၣ်န့ၣ်ဒီး တဲဆၣ်လိာ်သးဝဲက့ၤနီၤ, ပန့ၢ်ထံန့ၢ်ကီၢ်တဖၣ်ဃီနီၤ. မ့မ့ၢ်လၢကီၢ်ကၠီၣ်တဲၣ်န့ၣ် အပှၤကလုာ်န့ၣ် အဲၣ်ဝဲနီၤ, တၢ်မၤမ့ၢ်လၢ မၤတၢ်မ့ၢ်တဘၣ်တၢ်သိၣ်တၢ်သီဘၣ်လၢ အတၢ်သိၣ်တၢ်သီ ဟ့ၣ်ဝဲ အတၢ်ကမၣ်တဲန့ၣ် ကဘၣ်တူၢ်ဝဲမးနီၤ. အံၤခါန့ၣ် လၢပှၤလံၣ်အီၤလီန့ၣ်မးနီၤ, ပှၤကွဲအီၤလၢလဲၤမၤတၢ်အဃိန့ၣ် ကန့ၣ်အဝဲသ့ၣ်န့ၣ် လဲၤကဲ ဘၣ်ပှၤကုၢ်မးတဲနီၤ, လါလဲဒီး ကတိၢ်န့ၣ်ကတဲဝဲ ပှၤန့ၢ်ဘၣ်လါလဲလၢ 5000 6000 လၢလီၢ်ယဲနီၤ, ပှၤကဟ့ၣ်လၢ dollar ကန့ၣ် လဲၤလီၤဒံးဒီး တလါန့ၣ် ယဲၢ်မ့ၢ်ဃုမ့ၢ်နွံမ့ၢ်ဃိးမ့ၢ်ယဲန့ၣ် ပှၤတန့ၢ်ဘၣ် ပှၤတလါဘၣ်တန့ၢ်ဘၣ်တဒၣ်နီၤ. ကန့ၣ်အဃိန့ၣ် တၢ်လၢပှၤအိၣ်ဒီးထံဒီးကီၢ်န့ၣ် ပပှၤကလုာ်ပအဲၣ်နီၤ, ခါန့ၣ် ပှၤဃ့ထီၣ်က့ၤဘျီန့ၣ် အဝဲအပှၤကလုာ်ပှၤ 92 ဂၤန့ၣ် က့ၤတုၤလၢအကစၢ်ကီၢ်လံမး မ့ၢ်တဲတနံၤညါနီၤ, လါ February 7 သီ. ကန့ၣ်အဃိန့ၣ် တၢ်လၢနကဲထီၣ်ပှၤကီၢ်ကၠီၣ်တဲၣ်ဖိတဂၤဘျီန့ၣ် နတၢ်ခွဲးတၢ်ယာ်န့ၣ် တုၤသိးဒီးဝဲပှၤကီၢ်ကၠီၣ်တဲၣ်ဖိန့ၣ် ပှၤကွၢ်ထွဲနၤအံးထွဲနၤအဝဲဒၣ် ဘၣ်လဲၣ် တၢ်သိၣ်တၢ်သီန့ၣ် အဝဲဒၣ် ယိၤကိးလၢ คุ้มครอง နီၤ, คุ้มครอง န့ၣ် အဝဲ ဂၢၢ်တံၢ်နၤတဘျီဃီလီၤမးနီၤ. အဝဲဒၣ်နတၢ်ဘၣ်ယိၣ်ဘၣ်ဘီတအိၣ်နီတမံၤမးနီၤ, တၢ်မၤနကဘၣ်အိၣ်လၢ အဖိးသဲစးယဲန့ၣ်မးနီၤ, နမ့ၢ်နဖိးသဲစးဒ် တၢ်ကမၣ်အိၣ်ဒံး ပှၤကဖီၣ်နၤဒ်လဲၣ်, ပတဲယဲန့ၣ်မးနီၤ. ဒ်သိးဝဲဒၣ် ပကဲပှၤကီၢ်ကၠီၣ်တဲၣ်ဖိလီၤန့ၣ်ယါ, ပမ့ၢ်ကဲဘၣ်ကွံာ်ဘၣ်ကွဲးဒီး လၢတၢ်သိၣ်တၢ်သီတၢ်န့ၣ် ဖဲလၢမၤစၢၤပှၤတလါဒီးဃိးပီၢ်နီၤ, မ့ၢ်သးပှၢ်နံၣ် 60 လီၤန့ၣ်ဒီးတလါန့ၣ်ဃုပီၢ်ယဲန့ၣ်မးနီၤ. တမ့ၢ်တဲလၢ တအါဘၣ်ဆၣ်နာ်က့န့ၣ် မ့မ့ၢ် တအိၣ်နီတဘၣ်ဆၢကတီၢ်န့ၣ်နီၤ, မ့ၢ်နတလါဃိးပီၢ်နာ်က့န့ၣ် နအီၣ်နၢ်စံၣ်အီၣ်နၢ်စိၤ နလဲၤဘ့ၣ်အီၣ်တၢ်ဒူတၢ်လၢ်လၢထံကျိပူၤနီၤန့ၣ် တလါတလါနအီၣ်သ့နီၤ, ဘၣ်တဲယဲန့ၣ်မးနီၤ. ကန့ၣ်အဃိန့ၣ် ခဲအံၤန့ၣ် တၢ်ကစီၣ်န့ၣ်ပာ်ဖျါယဲလီၤမးနီၤ, မ့ၢ်ဝဲတၢ်ကစီၣ်လၢအမုာ်ယဲမးနီၤ. ပဝဲနာ်က့န့ၣ် မ့ၢ်တဲတၢ်ကလိန့ၣ် ပကဲပှၤကီၢ်ကၠီၣ်တဲၣ်ဖိယဲန့ၣ် ပှၤကီၢ်ကၠီၣ်တဲၣ်ဖိမ့ၢ်ဟဲက့ၤဒီး ပသးခုက့ၤမးနီၤ. နမ့ၢ်ဒီးပဝဲဒၣ်ပကဲပှၤကညီဖိ ပှၤကညီကလုာ်ယဲန့ၣ် ပှၤကညီဖိသ့ၣ်တဖၣ်န့ၣ် မ့ၢ်အိၣ်ဘၣ်လၢတၢ်မုာ်တၢ်ခုၣ်ဒီး ပသးခုခဲလၢာ်နီၤ. ကန့ၣ်အဃိန့ၣ် ဒ်သိးပဝဲဒၣ် ပှၤကညီဖိနာ်က့အိၣ်ထံထီကီၢ်အဃိန့ၣ် ပကဘၣ်ဂုာ်ကျဲးစၢး တဲဆၢတကိးမးနီၤ, တဲဆၢတကိးလၢတၢ်ဃူတၢ်ဖိးနီၤ. ဒီးယကစးတဲဒီးလၢဘၣ်ဃးဒီးလၢပဝဲဒၣ်ပှၤကညီဖိလီၤခဲနီၤ, ကီၢ်ကၠီၣ်တဲၣ်န့ၣ်ခဲအံၤန့ၣ် အဝဲဒၣ်ကစးထီၣ်မၤစၢၤဝဲဒၣ် ကစးထီၣ်မၤစၢၤဝဲဒၣ် ပှၤဃ့ၢ်မှံဟးဖျိးနီၤ, ဒုက္ခသည်မးနီၤ. အဝဲဒၣ်ပှၤလၢ စံၣ်တၢ်ဒုးတၢ်ယၤသ့ၣ်တဖၣ်န့ၣ်နီၤ, စစ်ဘေးရှောင် နီၤ, ပှၤစံၣ်တၢ်ဒုးတၢ်ယၤတဖၣ် အနီၣ်ဂံၢ်အိၣ်ဝဲဒၣ် 2000 ဘျဲၣ်နီၤ. ကစးထီၣ်မၤစၢၤဝဲနီၤ, ကစးထီၣ်မၤစၢၤဝဲန့ၣ် ဖဲ လါ February တလါတချုးလၢာ်ဘၣ်နီၤ, တၢ်ကစီၣ်လၢမၤန့ၣ် ပာ်ဖျါတဘျီလံမးနီၤ, ခဲအံၤပာ်ဖျါထီၣ်ဝဲတဘျီနီၤ. တၢ်ကစီၣ်ခါဒ်သိးယတဲန့ၣ် တၢ်ကစီၣ်န့ၣ်တကျါန့ၣ် အါတက့ၢ်န့ၣ် ဟဲပီၢ်ထီၣ်လၢဝဲဒၣ် တနီသရံးကီၢ်ဒိၣ်တၢ်ကစီၣ်ဝဲၤကျိၤသန့နီၤ. တန့ၢ်သးယံာ်တၢ်မးနီၤ, တမ့ၢ်လၢ ပှၤကညီတၢ်ကစီၣ်ဝဲၤကျိၤသန့နီၤ, ဝဲဒၣ်မ့ၢ်လၢပယီၤတၢ်ကစီၣ်ဝဲၤကျိၤသန့မးနီၤ. အဝဲဒၣ်အလီၢ်ကဝီၤဖဲန့ၣ်န့ၣ် အဝဲသ့ၣ်သ့ၣ်ညါဝဲနီၤ. လၢမဟါနာ်က့န့ၣ် တၢ်ကစီၣ်ပာ်ထီၣ်တဘိန့ၣ် ပှၤဂၤတၢ်ကစီၣ်တဖျိထီၣ်နီတဂၤဘၣ်. ဘၣ်ဃးလၢ ယိၤထုးထီၣ်ဝဲတၢ်ကလုၢ်လၢ ကီၢ်ကၠီၣ်တဲၣ်ထုးထီၣ်တၢ်ကလုၢ်လၢကဖီၣ်ဝဲဒၣ် ပမၤတၢ်လၢ တၢ်တကျိၣ်တၢ်စ့အခိၣ်ရၤမးနီၤ အပှၤဒီးမူသုးခိၣ်လၢပှၤ 18 ဂၤနီၤ. အဝဲန့ၣ် ပၢၢ်ထီၣ် တၢ်ကစီၣ်ပၢၢ်ထီၣ်ဖဲတနံၤညါအံၤတၢ်ညါနီၤ မ့မ့ၢ်လၢ ဘၣ်တဲယၤလဲၣ်လၢ အဝဲဒၣ်တၢ်ကစီၣ်ဝဲၤကျိၤသန့လၢဂၤမး ဧရာဝတီတိုင်း မ့ၢ်လၢ ခေတ်သစ်မီဒီယာန့ၣ် တဖျိလီၤနီတဘျီဘၣ်နီၤ. တၢ်ဝဲသ့ၣ်န့ၣ် အါတက့ၢ်လၢကီၢ်ပူၤတၢ်ကစီၣ်နီၤ. မ့ၢ်တၢ်ကစီၣ်ကဲမ့ၢ်န့ၣ် အါတက့ၢ်လၢတနီသရံၣ်ကီၢ်ဒိၣ်တၢ်ကစီၣ်ပာ် post လီၤဝဲနီၤ. တဲဝဲဒၣ် ယကဖးပျးလၢအခိၣ်တီလၢပယီၤကျိာ်တကဲးနီၤ. တၢ်ကစီၣ်လီၤစ့ၣ်မုာ်သးမးနီၤ ကြၢးနၢ်ဟူဘၣ်ပကညီဖိသ့ၣ်တဖၣ်နီၤ. တဲဝဲ လူသားချင်းစာနာမှုဆိုင်ရာ ဘေးကင်းဇုန်ကို ဖေဖော်ဝါရီလနှောင်းပိုင်းမှာ ဖွင့်လှစ်ဖို့ စီစဉ်ထားကြောင်း ထိုင်းအစိုးရပြောနော်။ တဲ မြန်မာစစ်ဘေးရှောင် နေရပ်စွန့်ခွာသူ 2 သောင်းခန့်ကို စတင်ကူညီမယ်လို့ ဆိုနော်။ ခီပညီဒၣ် လူသားချင်းစာနာမှုန့ၣ်မး ပဝဲဒၣ် ခီဖျိလၢဝဲဒၣ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ်မးနီၤ ဘၣ်ဃးဝဲဒၣ်လၢ တၢ်ခွဲးတၢ်ယာ်သ့ၣ်တဖၣ်န့ၣ်ဒီး ဘေးကင်းဇုန်န့ၣ် ခီပညီကဟဲစံၣ်ဝဲလၢ ကီၢ်ကၠီၣ်တဲၣ်ပူၤဂ့ၤနီၤ စံၣ်ဝဲလၢကီၢ်ပယီၤတပၤန့ၣ်က့ၤ သုး အဝဲဒၣ် တၢ်ဒုးတၢ်ယၤတအိၣ်ရံၣ်မးနီၤ ဘေးကင်းန့ၣ် အဝဲဒၣ် တၢ်ခိၣ်ကၠူကနၣ်တအိၣ်အလီၢ်ဘၣ်န့ၣ် အဝဲသ့ၣ်ကကျဲးစၢးမၤဒၣ်ဖဲလါတလါညါအံၤ လါတလါ လါ February တချုးလၢာ်ဘၣ်နီၤ ကစးထီၣ်မၤဝဲနီၤ ကီၢ်ကၠီၣ်တဲၣ်ပဒိၣ်စံးဝဲနီၤ လၢပှၤစ့မှံဟးဖျိး ပှၤစံးတၢ်ဒုးဖိသ့ၣ်တဖၣ်နီၤ ပှၤနီၣ်ဂံၢ်အိၣ် 2000 ဃၣ်န့ၣ် ဝဲဒၣ်ကစးထီၣ်မၤစၢၤဝဲနီၤ အဝဲဒၣ်ကီၢ်ကၠီၣ်တဲၣ်ပဒိၣ်စံးဝဲနီၤ တၢ်ကစီၣ်ပာ်ဖျါနီၤ လူသားချင်းစာနာမှုန့ၣ် human right နီၤ မ့ၢ်ကိးလၢကမၤလိန့ၣ် မ့မ့ၢ်ယိၤန့ၣ်ကိးန့ၣ် สิทธิมนุษยชน နီၤ สิทธิมนุษยธรรม ကိးဝဲန့ၣ် ကိးခံခါနီၤ အန့ၣ်လၢ တၢ်မၤစၢၤလိာ်သးလၢပဝဲဒၣ်ပကဲပှၤဟီၣ်ခိၣ်ဖိနီၤ တမ့ၢ်ထဲပှၤကညီဖိတဒူၣ် ပှၤဟီၣ်ခိၣ်ဖိခဲလၢာ်နီၤ ကမ့ၢ်ပှၤကညီဖိခဲလၢာ် ပှၤဟီၣ်ခိၣ်ဖိခဲလၢာ်န့ၣ် အတၢ်ခွဲးတၢ်ယာ်အိၣ်မးနီၤ တၢ်ခွဲးတၢ်ယာ်တခါအဃိန့ၣ် ခဲန့ၣ် ပကဘၣ်မၤစၢၤမးနီၤ ပှၤမ့ၢ်မၤစၢၤန့ၣ် ကတီခိၣ်ရိၣ်မဲဝဲဒၣ် ဃ့ထီၣ်ဝဲလၢထံဂုၤကီၢ်ဂၤန့ၣ် တၢ်မၤစၢၤကန့ၢ်မးနီၤ ဝဲကဒဲဒဲသ့ၣ်ထီၣ်မ့ၢ်ဃ့ထီၣ်န့ၣ် ပှၤတမၤစၢၤဝဲဘၣ်နီၤ အိၣ်လၢပကစၢ်ကဒဲဒဲဃ့ ဟံးန့ၢ်တၢ်မၤစၢၤဒီးမၤစၢၤလိာ်သးယါနီၤ အဝဲခါန့ၣ် မ့ၢ်ဃ့ဝဲဒၣ်မ့ၢ်န့ၢ်တၢ်ခွဲးတၢ်ယာ်ဘျီန့ၣ် တၢ်မၤစၢၤန့ၣ် ဒ်သိးပကွၢ်ဆၢဒိၣ်ကီၢ်သဲးန့ၣ်နီၤ ကဟဲဝဲလၢ UN ဟဲလၢတပတီၢ်မတီၢ်မးနီၤ တၢ်မၤလီၤလီၤဆဲးဆဲးန့ၣ် အဝဲကဘၣ်စးထီၣ်ဆိဝဲမးနီၤ တဲဝဲဒၣ် ကီၢ်ပယီၤနီၤ ကီၢ်ပယီၤတၢ်ကဲထီၣ်သးလၢတၢ်ဒုးတၢ်ယၤနီၤ ပှၤလၢဃ့ထီၣ်ဝဲဃ့မှံဟးဖျိးသ့ၣ်တဖၣ်နီၤ ဒီးလၢပှၤလၢပာ်တီၢ်ကွံာ်အဟံၣ်အဃီ ဃ့ထီၣ်ဝဲသ့ၣ်တဖၣ်အံၤနီၤ ကန့ၣ်အဃိန့ၣ် တၢ်ပညိၣ်အိၣ်ဝဲဒၣ်လၢပှၤသ့ၣ်တဖၣ်အဂီၢ်န့ၣ် ဘၣ်ဃးလၢ လူသားချင်းစာနာမှုနီၤ สิทธิมนุษยชนနီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်နီၤ ကဘၣ်အိၣ်ဝဲဒၣ်လၢ ဘေးကင်းဇုန်နီၤ ခီမ့ၢ် ဘေးကင်းဇုန် န့ၣ် တၢ်ဒုးတၢ်ယၤတဘၣ်အိၣ်နီတစဲးအလီၢ်ဘၣ်နီၤ မ့ၢ်ပာ်လၢကီၢ်ပယီၤပူၤဘၣ်ဂ့ၤဂ့ၤနီၤ ခီပညီအဝဲသ့ၣ်န့ၣ် မ့ၢ်တဃ့ထီၣ်ဝဲဘျီန့ၣ် ကမၤသကိးတၢ်ဒီးပယီၤက့ၤမးနီၤ ကမၤသကိးဒီးပယီၤက့ၤအဃိန့ၣ် ဃ့ထီၣ်ဝဲန့ၣ် အဒိကပာ်ဝဲဒ်သိးလၢ ကီၢ်ပယီၤတပၤဒီး တၢ်လိၣ်န့ၣ်ဒီး ဒုၣ်ဒါသုးမီၤစိရိၤန့ၣ် မၤစၢၤတန့ၢ်ဘၣ်နီၤ အမ့ၢ်ဃ့ထီၣ်ဝဲဒ်န့ၣ် မ့ၢ်သ့ၣ်မၤပျုၢ်လံဘျီန့ၣ် မနၤစၢၤတဘူၣ်က့ၤဘၣ်နီၤ ကန့ၣ်အဃိန့ၣ် မ့ၢ်ဝဲဒၣ်လၢ ကီၢ်ကၠီၣ်တဲၣ်ဘၣ်ဃးလၢ နိုင်ငံခြားရေးဝန်ကြီး န့ၣ် နိုင်ငံခြားရေး န့ၣ် အဝဲဒၣ် ထံဂုၤကီၢ်ဂၤကိတိာ်နီၤ ခံဂၤတဂၤမးနီၤ စံးဝဲဒၣ်န့ၣ်လီၤနီၤ လူသားချင်းစာနာဆိုင်ရာနီၤ ဘၣ်ဃးလၢ ဘေးကင်းဇုန် တၢ်လီၢ် လၢတၢ်ခိၣ်ဆူၣ်ကနၣ်တအိၣ်လီၤဘၣ်န့ၣ်နီၤ ကမၤဝဲဒၣ်တၢ်လီၢ်န့ၣ် ကဆီလီၤဝဲလၢယိၤကီၢ်ပၤန့ၣ် ကမၤလၢတၢ်ကီၢ်ရ့ၣ်မးနီၤ ဖဲမဲဆီးဝ့ၢ်န့ၣ်လီၤနီၤ ဖဲမဲဆီးကီၢ်ဆၣ်တကပၤ ကစးထီၣ်ဖဲလါ February လါအလၢာ်တဂၤ ကစးထီၣ်လါ February လါအလၢာ်န့ၣ်နီၤ အတၢ်ပညိၣ်အိၣ်ဝဲဒၣ်ဒီး မ့မ့ၢ်လၢပှၤပာ်တီၢ်ကွံာ်ဟံၣ်ဃီဒူသဝီလၢပှၤဟဲစံၣ်ဃ့ၢ်ဃီသ့ၣ်တဖၣ်န့ၣ် ပှၤနီၣ်ဂံၢ်နီၣ်ဒွးန့ၣ် အိၣ်ဝဲဂၤ 2000 နီၤ ဒီးလၢကီၢ်ပယီၤပူၤတပၤနာ်က့နီၤ တၢ်လၢအကဲထီၣ်သးတၢ်ဒုးတၢ်ယၤ ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ ကမၤစၢၤဝဲခဲလၢာ်မး တမ့ၢ်ထဲပှၤဟဲစံၣ်ဃီအိၣ်လၢကီၢ်ကၠီၣ်တဲၣ်ပူၤတပၤဘၣ်နီၤ ထဲလၢကီၢ်ပယီၤပူၤန့ၣ် ကကွၢ်ထွဲခဲလၢာ်မးနီၤ ကမၤစၢၤဝဲတၢ်အီၣ်တၢ်အီနီၤ ကသံၣ်ကသီ အဝဲဒၣ်အဆိကတၢၢ်န့ၣ် ကစးထီၣ်မၤစၢၤဝဲဒၣ် ဒီးကဆှၢန့ၢ်ဝဲဒၣ်မးနီၤ လၢကီၢ်ပယီၤန့ၣ် ကဆှၢဝဲဒၣ် ကမၤဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ လၢကီၢ်ကၠီၣ်တဲၣ်တကပၤဃီန့ၣ် ကဘၣ်တီခိၣ်ရိၣ်မဲမးနီၤ ကတီခိၣ်ရိၣ်မဲ စံးပတဲ တီခိၣ်ရိၣ်မဲဒၣ်ဘၣ်ဃးလၢ လူသားချင်းစာနာထောက်ပံ့မှုနီၤ လၢပဝဲဒၣ် สิทธิมนุษยชน human right တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ပှၤလၢကမၤစၢၤတၢ်နီၤ ပှၤလၢကမၤစၢၤတၢ်သ့ၣ်တဖၣ်န့ၣ် ခါန့ၣ် အဝဲကီၢ်ကၠီၣ်တဲၣ်န့ၣ် ကစးထီၣ်ဝဲဒၣ် ခီၣ်ခါအသီမးနီၤ ခြေလှမ်းသစ်နီၤ ခီၣ်ခါအသီတခါမး မ့ၢ်သိးလၢ ဒုက္ခသည်လၢအိၣ်တ့ၢ်လၢ အပူၤကွံာ်လၢတဖဲမးန့ၣ် အတလိၣ်လၢၤမးတဂၤန့ၣ် လဲၤလၢအကျိၤအကျဲလၢ အတၢ်ကရၢနီၤ လဘိးယိၤဝဲဒၣ်နီၤ လဲၤဝဲဒၣ်လၢအဂ့ၢ်အဝီလံနီၤ တၢ်ဟဲကမၤလၢအသီန့ၣ် ကစးထီၣ်ဝဲလၢအသီမ့ၢ်နီၤ. ကန့ၣ်အဃိန့ၣ် တၢ်လၢကီၢ်ပယီၤပူၤခဲ တၢ်ကဲထီၣ်သး တၢ်အ့ၣ်လိာ်ဆိးက့ တၢ်ပရံးဘံဘူသ့ၣ်တဖၣ်န့ၣ် ကစးထီၣ်ဝဲအခီၣ်ထံးမး ကျဲအခီၣ်ထံး တၢ်န့ၣ်ကထံၣ်လၢအိၣ်သကိးဒီးကတၢၣ်ပီၣ်လိာ်သးစံးဝဲဒၣ်န့ၣ်လီၤနီၤ. လၢကီၢ်ကၠီၣ်တဲၣ်တကပၤန့ၣ် ဘၣ်လၢကီၢ်ပယီၤ တၢ်ဂ့ၢ်တၢ်ကျိၤလၢအဘၣ်ဃးလိာ်သးန့ၣ် လၢတၢ်ပညိၣ် အလၢခံကတၢၢ်မးနီၤ အတၢ်ပညိၣ်န့ၣ်အိၣ်ဃုာ်မးနီၤ. ပှၤလၢတၢ်အ့ၣ်လိာ်ဆိးက့ တၢ်ပဒံပခါ တၢ်တရံးဘံဘူသ့ၣ်တဖၣ်န့ၣ် ဘၣ်ဃးလၢကီၢ်ပယီၤအသုးဒီးဝဲဒၣ် democracy ပှၤလၢလိၣ်ဘၣ်ဝဲဒၣ် democracy အသုးနီၤ ဝဲဒၣ်တၢ်ပၢဆှၢကရူၢ်ကရၢန့ၣ်မးနီၤ လၢဘၣ်ဃးလၢ NUG န့ၣ် ခဲလၢာ်မး တၢ်ပှၤ democracy ကရူၢ်ကရၢနီၤ ပှၤသ့ၣ်တဖၣ်န့ၣ် ဒ်သိးကထံၣ်လိာ်တဲလိာ်သကိးလိာ်သးန့ၣ် ဒ်သိးတၢ်ကဘၣ်ဝးဘၣ်ဒွးကအိၣ်အသိးန့ၣ် အဝဲသ့ၣ်န့ၣ် ကစးထီၣ် ကကဲဝဲဒၣ် ကၠီၤတလိၣ်ပၢ်မ့ၢ်တဲနီၤ ကကဲဝဲကၠီၤတလိၣ်ပၢ်မးခီပညီ ကီၢ်ကၠီၣ်တဲၣ်အပဒိၣ်အန့ၣ်န့ၣ် ကကျဲးစၢးမၤစၢၤနီၤ အဝဲဒၣ် ဘၣ်ဃးလၢကီၢ်ကၠီၣ်တဲၣ် ထိုင်းနိုင်ငံခြားရေးဝန်ကြီး ဒုတိယဝန်ကြီးနီၤ တဂၤန့ၣ် တဲဝဲဒၣ်ဖဲတနံၤညါန့ၣ်လီၤနီၤ. ဘၣ်ဃးကီၢ်ကၠီၣ်တဲၣ်ပဒိၣ်တခီန့ၣ် ဘၣ်ဃးလၢပဝဲဒၣ်ကလုာ်ဒူၣ် တၢ်ပၢဆှၢကရူၢ်ကရၢနီၤ ဒီးပှၤလၢအလိၣ်ဘၣ်ဝဲဒၣ် democracy တၢ်ပၢဆှၢကရူၢ်လၢ PDF NUG သ့ၣ်တဖၣ်မးနီၤ ဒီးဒ်သိးသုးမီၤစိရိၤအဘၢၣ်စၢၤသ့ၣ်တဖၣ်န့ၣ် ပှၤခဲလၢာ်ကဘၣ်ပာ်ဖှိၣ်ထံၣ်လိာ်သကိးသးန့ၣ် တၢ်အိၣ်ဖှိၣ်ကကဲထီၣ်ဝဲ ကကဲထီၣ်ဝဲအဂီၢ်န့ၣ် အဝဲကဂုာ်ကျဲးစၢးဒီး ကမၤစၢၤဝဲမးနီၤ ကကဲဝဲတၢ်ဘၢၣ်စၢၤသိးပတဲမးနီၤ ကတဲထီၣ်ဝဲဒၣ်န့ၣ်လီၤနီၤ. ဒီးတၢ်ထံၣ်လိာ်သကိးသးန့ၣ် ကကဲထီၣ်သးန့ၣ် ကစးထီၣ်ဝဲဖဲတနံၣ်ညါအံၤ နံၣ်အခၢၣ်သးနီၤ နံၣ်အခၢၣ်သးန့ၣ် ကဘၣ်ဝဲလၢပတဲလဲၣ် ကဘၣ်မ့ၢ်လၢ 6 လပိုင်းန့ၣ် လါ June July နီၤ ကမ့ၢ်လၢ June လါ June နီၤ ကစးထီၣ်ဖဲလါ June န့ၣ်လီၤနီၤ. တၢ်ထံၣ်လိာ်အိၣ်သကိးလိာ်သးဝဲဒၣ်အသေးစိတ်မးနီၤ တၢ်အသေးစိတ်အချက်အလက် တၢ်လီၤတံၢ်လီၤဆဲးသ့ၣ်တဖၣ်န့ၣ် ဘၣ်ဃးလၢ ထိုင်းနိုင်ငံရေးဝန်ကြီးတဂၤအံၤ တတဲတၢ်ဝဲနီတမံၤတစ့ၢ်ကီးဘၣ်နီၤ. တၢ်မၤအိၣ်တမံၤန့ၣ်ခဲန့ၣ် တဲကတၢၢ်န့ၣ် တကွဲးလီၤဝဲလၢ တၢ်ကဘၣ်ထံၣ်လိာ်သကိးအဂီၢ်န့ၣ် မ့မ့ၢ်လၢဒုၣ်ဒါသုးမီၤစိရိၤပယီၤတကပၤန့ၣ်မးနီၤ အတၢ်သဘောတူန့ၣ် အသးဘၣ်သးအိၣ်ဧါတအိၣ်ဧါဒီး ပှၤတသ့ၣ်ညါဒံးဘၣ်နီၤ တဲဝဲန့ၣ်. နာ်က့ ကီၢ်ပယီၤန့ၣ် အတၢ်က ဒုၣ်ဒါသုးမီၤစိရိၤန့ၣ် အတၢ်ကၢ်တဲမ့ၢ်လဲၣ်န့ၣ် ပှၤ အိမ်နီးချင်းနီၤ ကီၢ်လၢကဲပလိာ်သးန့ၣ် အမ့ၢ်ရဲၣ်ကျဲၤတၢ်န့ၣ် ပကဘၣ်တူၢ်လိာ်ညါ မ့ၢ်တတူၢ်လိာ်ဘၣ်န့ၣ် အဝဲန့ၣ် အမူတကအိၣ်နီတဂၤလၢၤဘၣ်နီၤ. ဒီးဝဲဒၣ်ဃီန့ၣ် ပလိၤကီၢ်လီၤလၢပထံပကီၢ်လီၤနီၤ. ပလိၤကီၢ်ထံကီၢ်လီၤ တၢ်ဂၤလိၤကီၢ်တမံၤမးနီၤ. တၢ်မ့ၢ်လၢ လူသားချင်းစာနာနဲ့ human right တၢ်ဖံးတၢ်မၤသ့ၣ်တဖၣ်ဒီး ကီၢ်ကၠီၣ်တဲၣ်ပဒိၣ်ဒီး မ့ၢ်စးထီၣ် တီခိၣ်ရိၣ်မဲ မၤစၢၤပှၤ ကွၢ်ဆၢစၢၤပှၤ ဒ်သိးလၢပူၤဒ်န့ၣ်မး တဲဒၣ်ကအိးထီၣ်ဝဲဒၣ် ဒုက္ခသည်တၢ်လီၢ်လၢအသီတခါမး ခဲအံၤန့ၣ် ဒ်သိးတဲဒၣ်ဖိစၢ်န့ၣ် ဒုက္ခသည်တၢ်လီၢ်မးနီၤ က့မ့ၢ်စိၤန့ၣ် ခီပညီ နအိၣ်လၢ တၢ်ခိၣ်ကၠူကနၣ်တၢ်ဘၣ်ယိၣ်ဘၣ်ဒိအီၣ်လီၢ်ဝဲဒီး ကဘၣ်အိၣ်လၢကီၢ်ကၠီၣ်တဲၣ်ပၤန့ၣ် အိၣ်လၢကီၢ်ပယီၤပၤန့ၣ် နာ်က့ ပှၤမ့ၢ်ပာ်မူနီၢ်လၢအတ့ UN သ့ၣ်မ့ၢ်နံၣ်လီၤ မူနီၢ်လၢန့ၣ် နအိၣ်ဒီး အိၣ်ဘူးက့ၤမးနီၤ မ့ၢ်တဲတၢ်ကတိၤလဲၣ် မၤသးဒ်သိးလၢညါ ပဝဲဒၣ်အံတူၢ်ထၣ်နီၤ အအိၣ်လၢကီၢ်ပယီၤတပၤထံဧါ ကန့ၣ်အဃိန့ၣ် အဝဲဒၣ်တၢ်ဒုးတၢ်ယၤခဲန့ၣ် အဝဲသ့ၣ်နာ်က့ပျံၤတၢ်ရၤန့ၣ် ကဘီယူၤန့ၣ် ဟဲယူၤတရံးဖဲအဃိၣ်ဃၢယဲလီၤ ဘၣ်ယိၣ်န့ၣ် ဟဲခးလီၤတၢ်ရၤန့ၣ် တခးက့ၤဘၣ်မး မ့ၢ်တဲန့ၣ် မ့ၢ်အဖီခိၣ်ဖီလာ်လၢ တမ့ၢ်လၢဒုက္ခသည်တလၢ်ဒီး ခးလီၤပူၤပူၤလဲၣ်နီၤ မၤသးန့ၣ် မ့မ့ၢ်လၢ ပှၤပာ်ပနီၣ်ပာ်ဝဲမးနီၤ ပှၤစံၣ်မှံဟးဖျိး ပှၤစံၣ်တၢ်ဒုးအိၣ်လီၢ်ကျဲဒီး မ့ၢ်တခးကဝဲဒီးကိညါမးနီၤ ပှၤမ့ၢ်ကွၢ်ထွဲအီၤဒီး ပှၤမ့ၢ်ကွၢ်ထွဲတၢ်အီၣ်တၢ်အီန့ၣ် နစံၣ်အိၣ်လၢကီၢ်ဆၢ ဒုက္ခသည်တၢ်လီၢ်န့ၣ် နအိၣ်မူသ့မးနီၤ ကိညါထီၣ်ဒီးပှၤဟီဒိၣ်ခဲဒၣ် သုးက့ဃုလီၢ်ကဝီၤပူၤ ခဲအံၤန့ၣ် ပှၤဃ့မှံဟးဖျိးသ့ၣ်တဖၣ်န့ၣ် လိၣ်ဘၣ်တၢ်မၤစၢၤ ဒီဒူၣ်ဒီထၢန့ၣ် တၢ်ကစီၣ်ပာ်ဖျါန့ၣ် ပထံၣ်ဘၣ်ခဲခဲလၢာ်မး တုၤခဲအံၤန့ၣ် အိၣ်ဝဲပှၤတနီၤနီၤအိၣ်လၢဟံၣ်လၢဃီတဘူၣ်ဘၣ်နီၤ အိၣ်ဘူးဝဲလၢနီၤ ဒုၣ်ဒါသုးမီၤစိရိၤခးဒီးကျိဖးဒိၣ်လၢတရူးဝီပူၤ ပှၤဟံၣ်ဖိဃီအူဒီးကီၢ်ကရ့ၣ်န့ၣ် အူဒီးကိးမုၢ်နံၤမးတဲဒၣ် ကန့ၣ်အဃိန့ၣ် ယကစးတဲဒီးဘၣ်ဃးဒီးကီၢ်ရ့ၣ်တၢ်ကစီၣ်လီၤခဲနီၤ ကီၢ်ကရ့ၣ်တၢ်ကစီၣ်န့ၣ် ကီၢ်ကရ့ၣ်မၠၣ်ဝတံၣ်နီၤ တဲဝဲမၠၣ်ဝတံၣ်ကီၢ်ကရ့ၣ်ဒီး ကၠိဒိတကပၤန့ၣ် ဒုၣ်ဒါသုးမီၤစိရိၤအိၣ်လၢတလၢၤကီၢ်စဲၣ်နီၤ အစ့ၢ်ကီးနီၤ ဟဲထီၣ်ဝဲဒၣ်နီၤ ခီပညီတလၢၤကီၢ်စဲၣ်ဒီးအိၣ်လၢမီၣ်လမၠဲၣ်ဘၣ်န့ၣ်နီၤ လၢအရှေ့တောင်တိုင်းစစ်ဌာနချုပ်လၢအသုးရိၣ်ဝဲလီၢ်ခိၣ်သ့ၣ်လံ အသုးတရိၣ်ဝဲလီၢ်ခိၣ်သ့ၣ် ဟဲထီၣ်ဝဲဒၣ် ကီၢ်ကရ့ၣ်တၢ်ဒုးန့ၣ် စဲးကဲထီၣ်ဝဲဒၣ်ဒီးနီၤ စဲးကဲထီၣ်ဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲလၢမီၣ်လမၠဲၣ် အရှေ့တောင်တိုင်းစစ်ဌာနချုပ် အရှေ့တောင်တိုင်းစစ်ဌာနချုပ်လၢအလီၢ်ခးန့ၣ် အစုဒုၣ်စုတီၤဖီလာ်မ့ၢ်ဂ့ၤန့ၣ် အသုးကျိၤသ့ၣ်တဖၣ်န့ၣ် အသုးကျိၤနီၤ ဟဲ ဟဲထီၣ်ဝဲလၢကၠိဒိနီၤ, ကီးတရံးလီၢ်ကဝီၤတပၤန့ၣ် ဟဲထီၣ်ဝဲဖဲတနံၤညါလါဖ့ၤဘြူၤအါရံၤ 7 သီနီၤ, ဂီၤခီအဆၢကတီၢ်န့ၣ် ဟဲနုာ်လီၤဝဲဒၣ်အိၣ်ဝဲဒၣ်န့ၣ်နီၤ, လီၢ်ကဝီၤသုးကီၢ်ဒံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဖဲလၢကၠိဒိနီၤ, ကိးဝဲဒၣ်လၢခိၣ်နတၢၣ် Johnny Go နီၤ တကပၤန့ၣ် ဖဲတနံၤညါအံၤ တၢ်ဒုးကဲထီၣ်ဝဲဒၣ် ဖဲတဂီၤညါန့ၣ်လီၤနီၤ. ကီးတရံးတကပၤနာ်က့န့ၣ် တၢ်ဒုးဆဲးထီၣ်ကိးမုၢ်နံၤနီၤ, ကန့ၣ်အဃိန့ၣ် တၢ်ဒုးန့ၣ်ကဲထီၣ်ဒီးမုၢ်ဆါမုၢ်နၤလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ်ခါန့ၣ် အိၣ်ဝဲလၢမီၣ်လမၠဲၣ်တကပၤ, ဒီးဟဲထီၣ်ဝဲလၢစၣ်သပ့ၤနီၤ, ဟဲထီၣ်ဝဲဖဲ စၣ်သပ့ၤတိၢ်န့ၣ် ဟဲဖျါဖဲန့ၣ် ဟဲထီၣ်လၢကါဖးဒိၣ်န့ၣ် အခိၣ် 10 နီၤ ဖီကါနီၤ, တဘျီဟဲထီၣ်လၢအ့ဒူၣ်န့ၣ် ဟဲဒိၣ်န့ၣ်ဟဲဖျါထီၣ်လၢသးမညါန့ၣ်နီၤ, ဟဲထီၣ်ဝဲသု ဝဲဒၣ် ကီးတရံးတကပၤန့ၣ်နီၤ. အနီၣ်ဂံၢ်နီၣ်ဒွးန့ၣ် ပှၤခးမၤဝဲဒၣ်တအိၣ်လီၤ 250 စ့ၢ်ကီးလီၤနီၤ. ပှၤ 250 ဒံး အါဝဲလဲၣ်နီၤ, 250 ဒံး မ့ၢ်တိၢ်ဒီး AA ဒံး တၢ်ပျံၤဘၣ်, AA သုးကျိၤနုာ်လီၤတကျိၤကျိၤန့ၣ် ပာ်လီၤတၢ်စုကဝဲၤလၢာ်နီၤ. အဆၢကတီၢ်ခဲအံၤန့ၣ် ပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီး PDF ဖိသ့ၣ်တဖၣ်န့ၣ်နီၤ, ဖဲ မၠၣ်ဝတံၤဒီးဖၣ်အကျဲမုၢ်ဖီခိၣ်န့ၣ်, ဒီးမၠၣ်ဝတံၤသ့ၣ်ကညီနီၤ ကျဲကျိၤနီၤ, ကီးတရံးကၠိဒိကျဲကျိၤသ့ၣ်တဖၣ်န့ၣ် ဒ်သိး ပကဒိၣ်စိန့ၢ်အီၤဘၣ်နီၤ, ဒိၣ်စိန့ၣ်ဒိၣ်စိန့ၣ် တန့ၢ်စိခဲလၢာ်ဒံးဘၣ်နီၤ, ကန့ၣ်အဃိတၢ်ဒုးစဲးကဲထီၣ်ဝဲဒၣ်နီၤ, တၢ်ဒုးစဲးကဲထီၣ်က့ၤဒီး တၢ်ဒုးန့ၣ် ဘၣ်လၢပှၤ ရဲၣ်ကျဲၤအဖၢမုၢ်လီၤမးနီၤ ပကဒုးဝဲနီၤ, ကန့ၣ်အဃိန့ၣ် တၢ်ဒုးကဲထီၣ်ဝဲဒၣ်န့ၣ် ဖဲကီးတရံးဝ့ၢ်န့ၣ် ကၠိဒိ ဒုၣ်ဒါသုးမီၤစိရိၤအိၣ်ဆီလီၤတၢ်သ့ၣ်တဖၣ်န့ၣ် တၢ်ဒုးစဲးကဲထီၣ်ဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲခါအံၤန့ၣ် သုးတၢ်အိၣ်သးတခီန့ၣ် ဖဲကီးတရံးလီၢ်ကဝီၤ ပှၤစံၣ်မှံဟးဖျိးတဂၤစံးဝဲဒၣ်န့ၣ် ဖဲကီးတရံး ကီးတရံး ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲဒၣ် စံနၣ်သူခၣ် ကစၢ်ကျီတၢ်လီၢ်နီၤ, ဒီး ဈေးမိ ဈေးခေါင်မိုး ဈေးန့ၣ် အဝဲဒၣ် ဈေးဖးဘိနီၤ လၢဈေးပူၤမးနီၤ လၢ ဆိုင် ပှၤဆါတၢ်ဈေးပူၤန့ၣ်နီၤ, ဒီး ရဲစခန်း သ့ၣ်တဖၣ်န့ၣ် ဒီး ဘောလုံးကွင်း တကပၤန့ၣ်နီၤ အတၢ်အိၣ်ဒံးနီၤ, ခီမ့ၢ် ဈေးခေါင်မိုး န့ၣ် အီၤ နီၤ, ဈေးန့ၣ် အိၣ်ဒၣ်ဈေးန့ၣ် အိၣ်လၢတၢးမးနီၤ အိၣ်လၢတၢးဖီခိၣ်နီၤ, sorry ယတဲဒၣ် ဒုၣ်ဒါသုးမီၤစိရိၤတဂၤန့ၣ် အိၣ်ဝဲဒၣ် စံနၣ်သူခၣ်ဖယါနီၤ, စံနၣ်သူခၣ်ဖယါန့ၣ် အဝဲဒၣ်ကစၢ်ကျီဖးဒိၣ်န့ၣ်တကပၤန့ၣ် အဂီၢ်န့ၣ် ကစၢ်ကျီတပၤန့ၣ် မ့ၢ်ဒီး ပကိးဝဲဒၣ် စံနၣ်သူခၣ်မး, အန့ၣ် ကအိၣ်လီၤအိၣ်ဝဲဖဲန့ၣ်က့နီၤ, ဒီးလၢ ဈေးခေါင်မိုး န့ၣ် လၢအဝဲဒၣ် ဈေးဖီခိၣ်လၢတၢးဖီခိၣ်န့ၣ် အဝဲအိၣ်ဆီလီၤသးဖဲန့ၣ်မးနီၤ, ဒီး ရဲစခန်း န့ၣ် ဒီး ဘောလုံးကွင်း န့ၣ် တၢ်အိၣ်ဒံးနီၤ. ဒီးလၢ 97 ဒုၣ်ဒါသုးမီၤစိရိၤအသုးကလၢၤပူၤန့ၣ် ဒ်သိး အတၢ်တဟးလီၤ ပတသ့န့ၢ်ဘၣ်ဂီၢ်မးနီၤ, အဝဲသ့ၣ်တခါန့ၣ် တြီဆၢဝဲမးနီၤ, ကာကွယ် ဝဲဒၣ်န့ၣ် ပျ့ၣ်ထီၣ်ဘၣ်သးလၢ ခံစစ် မးနီၤ. ပှၤလၢအက့ၤ လၢဒူပူၤတဝီပူၤသ့ၣ်တဖၣ်န့ၣ် ခဲအံၤန့ၣ် အတၢ်က့ၤဟးထီၣ်တၢ်ချၢဃံတဘူၣ်ဘၣ်နီၤ, တၢ်အိၣ်ကတာ်ထီၣ်အီၤလၢဝဲဒၣ် ကီးတရံးဝ့ၢ်ပူၤန့ၣ်လီၤနီၤ. ဒီးခံခီခံကပၤန့ၣ် တၢ်ဃးလိာ်သးကဲထီၣ်အိၣ်ဒၣ်နီၤ, ကျိဖးဒိၣ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢကဝီၤဒ့ပူၤန့ၣ် ဘၣ်ပှၤဟံၣ်ပှၤဃီန့ၣ် အူထီၣ်ဝဲဒၣ် အိၣ်ဝဲဒၣ်ကိးမုၢ်နံၤလီၤနီၤ. တၢ်ခံခီခံကပၤတၢ်ဒုးကဲထီၣ်ဝဲအကိးပူၤန့ၣ်နီၤ, မ့မ့ၢ်လၢ BGF သုးခိးကွၢ်ဆၢသ့ၣ်တဖၣ်န့ၣ် လၢတၢ်အိၣ်ဆီလီၤသးအတၢ်သမံသမိးတြဲၤနီၤ, ဒီးလၢအကဒိးကိးပူၤသ့ၣ်တဖၣ်န့ၣ် တၢ်အိၣ်ဝဲဒၣ်ဒ်လီၢ်လီၢ်န့ၣ်မး. ဘၣ်ဆၣ်မ့မ့ၢ်လၢအတၢ်လဲၤနုာ်လီၤဒုးသကိးတၢ်ဒီးဒုၣ်ဒါသုးမီၤစိရိၤန့ၣ် တၢ်တအိၣ်ဘၣ်နီၤ. တဲဝဲဒၣ်ကစီၣ်ပာ်လီၤ မ့ၢ်ကန့ၣ်ကိးညါကဲနီၤ, လၢပူၤတ့ၢ်မးန့ၣ် တဲလၢ BGF န့ၣ် တၢ်အိၣ်ဒ်လီၢ်လီၢ်မး, တၢ်မၤသကိးဒီးဒုၣ်ဒါသုးမီၤစိရိၤဒ်လီၢ်လီၢ်န့ၣ် နာ်က့တၢ်ကစီၣ်ခဲအံၤပာ်န့ၣ် တအိၣ်လၢၤဘၣ်နီၤ. ပူၤပီပာ်ဝဲတၢ်ခဲမုၢ် မတွေ့ရှိရကြောင်းနီၤ, ပှၤတထံၣ်ဘၣ်နီၤ, အိၣ်လၢကစၢ်တၢ်လီၢ်ကန့ၣ်လီၤနီၤ. ကၠိဒိလီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဝဲဒၣ်ကညီကီၢ်စဲၣ်အကိပူၤန့ၣ် ဒုၣ်ဒါသုးမီၤစိရိၤ ဒီးပဝဲဒၣ် KNLA နီၤ ကညီဒီကလုာ်သုးမုၢ်ဒိၣ် အသုးပာ်ဖှိၣ်သ့ၣ်တဖၣ်ဒီးပဝဲဒၣ် KNU သုးက့ 6 ပၢပြးလီၢ်ကဝီၤကိပူၤဒီး ကီးတရံး ကၠိဒိနီၤ, မၠၣ်ဝတံၤ သင်္ဃန်းညီနောင် ကၠိဒိ လီၢ်ကဝီၤသ့ၣ်တဖၣ်န့ၣ်နီၤ, တၢ်ခးလိာ်သးကဲထီၣ်ဝဲဒၣ်အိၣ်ဝဲဒၣ်ကိးမုၢ်နံၤဒဲးနီၤ, သုးတၢ်အိၣ်သး သုးအတၢ်အိၣ်သးတၢ်ကစီၣ်သ့ၣ်တဖၣ်န့ၣ်နီၤ, အဝဲဒၣ် မ့ၢ်ဝဲသုးလီၢ်ကဝီၤနီၤ, သုးလီၢ်ကဝီၤ အဂ့ၢ်တၢ်ကစီၣ်, ဂ့ၢ်ခီၣ်ထံးတၢ်ကစီၣ်ပှၤတဲဝဲအသိးန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဝဲဒၣ် ကီးတရံးလီၢ်ကဝီၤ လီၢ်ကဝီၤခါန့ၣ် လၢညါကီးတရံး ခါကီးတရံးလၢပှၤတၢ်ဒုးန့ၣ်ကဲထီၣ် အဝဲဒၣ် အမဲာ်သၣ်လဲၢ်ထီၣ်ဒံးမးနီၤ, ကၠိဒိက့နီၤ, မၠၣ်ဝတံၤက့, သင်္ဃန်းညီနောင်က့, ကၠိဒိက့နီၤ, အဝဲဒၣ်တၢ်လီၢ်ကဝီၤန့ၣ် တဘျုးတီၤညါလၢပူၤတ့ၢ်န့ၣ် အိၣ်ဖဲကီးတရံးလီၤမး, ဘၣ်ဆၣ်သနာ်က့န့ၣ် ကီးတရံးနာ်က့န့ၣ် ပှၤဒုးယဲၢ်န့ၣ် လၢကၠိဒိပှၤဒုးယဲၢ် မြဝတီ မြဝတီဝ့ၢ်ပူၤန့ၣ် ပှၤနုာ်လၢ စီးပွားရေးဇုန်န့ၣ် ပှၤနုာ်လီၤဒုးလၢမနီၤ ပှၤနုာ်လီၤဆ့ၣ်နီၤလၢအသ့ၣ်ညါလၢၤဘၣ်နီၤ. လၢသင်္ဃန်းညီနောင်န့ၣ် ပှၤဒုးဘၣ်ဆၣ်သနာ်က့န့ၣ် ထီၣ်သ့န့ၢ်တန့ၢ်န့ၣ် ပှၤအိၣ်ကးဘူးယဲၢ်လၢနီၤ. လၢကၠဲးဒိၣ်ဒိၣ်ဘၣ်နာ်က့န့ၣ် တၢ်ဒုးကဲထီၣ် တၢ်ဒုး တၢ်လီၢ်ဘျုးတီၤညါမနီၤ. အခီပညီခဲအံၤ လီၢ်ကဝီၤန့ၣ် ပှၤသ့မ့ၢ်န့ၢ်န့ၣ် သ့န့ၢ်လၢတဘျီဃီလီၤမနီၤ. တမ့ၢ်သ့န့ၢ်ထဲကီးတရံးဝ့ၢ်တဖျၢၣ်ဘၣ်နီၤ. တၢ်လီၢ်ဖးလဲၢ်ညါ မ့ၢ်ကွၢ်နီၤ. မ့ၢ်ကန့ၣ်ဒ်သုးက့ဃုတဘ့ၣ်န့ၣ်န့ၣ် ပှၤသ့မ့ၢ်န့ၢ်တဘျီဃီန့ၣ် သ့န့ၢ်လၢမနီၤ. အကါဒိၣ်လၢ BGF နီၤ, BGF န့ၣ်မ့ၢ် ခဲအံၤန့ၣ်ဒုး အတမၤသကိးတၢ်ဒုၣ်ဒါသုးမီၤစိရိၤလီၤတံၢ်လံနီၤ, ဒ်သိးတၢ်ကစီၣ်ပာ်ဖျါန့ၣ် အမ့ၢ်ဃၣ်န့ၣ် ကျိခိၣ်လၢဒုၣ်ဒါသုးမီၤစိရိၤမၤသကိးတဒုးဒုးသု ပဝဲဒၣ်သုးခိၣ်စီၤနၢ်ရၣ်မၠးတဲဝဲန့ၣ် BGF သ့ၣ်တဖၣ်န့ၣ် မ့ၢ်မၤသကိးတၢ်ဒီးပှၤန့ၣ် တနံၤဃီန့ၣ် တၢ်လီၢ်တၢ်ကျဲန့ၣ် ဆ့ၣ်နီၤက့ၤဝဲလၢာ်မနီၤ. အမ့ၢ်ဆ့ၣ်နီၤဝဲလၢာ်ဒီး ကဲတၢ်လီၢ်တၢ်ကျဲလီၤမနီၤ. တပဝဲဒၣ်ပကဲပှၤကညီတဖုဃီဒီး ဝဲအိၣ်ဝဲလၢဝ့ၢ်ပူၤန့ၣ် ဝဲဒၣ်ပအိၣ်လၢကီၢ်ဆၢန့ၣ်နီၤ, ပပာ်ဖှိၣ်မၤသကိးတပူၤဃီဒီး ပဆီလီၤက့ၤခူ ဆီလီၤက့ၤဝ့ၢ် သ့မနီၤ. တၢ်မၤဆၢထၢၣ်တုၤဃီလၢကဒုးကဒုးဘၣ်ဃးန့ၣ် ဆၢထၢၣ်တုၤဃီဒုးတနံၤဃီန့ၣ် တနံၤဃီတတဲဘၣ်မနီၤ, တလါခံလါန့ၣ်ဒ် ပကနံၤမးက့ၤ ပလီၢ်ပကျဲပခူဝ့ၢ်နီၤ. ဒ်သိးလီၢ်ကၤနာ်က့ သဝဲဒုးဝဲတလါခံလါသၢလါညါက့န့ၣ်နီၤ, ခံလါသၢလါလီၢ်ကၤန့ၣ် ဖျိကၠီမနီၤ. ဒုၣ်ဒါသုးမီၤစိရိၤန့ၣ် စံၣ်ထီၣ်ကၠီန့ၣ် ပှၤနီၣ်ဂံၢ် 2000 3000 န့ၣ် ပာ်လီၤဝံၤတၢ်စုကဝဲၤကျးဃံကျးက့လၢကစၢ်န့ၣ် အကစၢ်နာ်က့ ပှၤဆှၢက့ၤအီၤန့ၣ် ပှၤတမၤနီတမံၤဘၣ်နီၤ. မ့ၢ်ကွၢ်ကန့ၣ်ဘၣ်ဒီး ပှၤတမၤဘၣ်ဒီး မ့မ့ၢ်လၢဝဲဒၣ်ဒီး မ့ၢ်ချုးန့ၢ်ပှၤဒီးတဂၤဒီး မၤသံဃီဝဲန့ၣ်နီၤ. လၢ PDF ဖိလၢ စကဲမဟါလၢနပၤန့ၣ် စကဲမကွ့ဧါ, ဒွဲၣ်အူသံသိဝဲလၢမုၢ်ညါန့ၣ်နီၤ လီၤသးဆါရၣ်နီၤ. ကန့ၣ်ဒီးအဝဲသ့ၣ်န့ၣ် ကယၤသးမုၢ်လီၤဝဲလၢန့ၣ် သးမံနီၤကဲဒီး ဒုၣ်ဒါသုးမီၤစိရိၤ အဝဲမၤဆၢဝဲလံမး ဖဲတနံၤညါအံၤ တၢ်ကစီၣ်န့ၣ် အကွဲးလၢယကွၢ်လၢ ခေတ်သစ်မီဒီယာ တၢ်ကစီၣ်န့ၣ် လၢဝ့ၢ်တကူၣ်ပူၤန့ၣ် ပှၤနုာ်လီၤဖီၣ်မ့ၣ်ပိၢ်လံဒၣ် ခီပညီလၢမၤဆၢန့ၢ်က့ၤဝဲဒၣ်ပှၤ သံဂၤခံဂၤလၢပှၤဒွဲၣ်အူသံလၢမုၢ်န့ၣ်မးနီၤ. ယန့ၣ်စးထီၣ်မၤဝဲလံနီၤ, အ mission တခါန့ၣ် စးထီၣ်မၤဝဲလံနီၤ, operation မးနီၤ, မ့ၢ်စးထီၣ်မၤဝဲလံလံ တၢ်ကဘၣ်ဒိဖးဆါနီၤ ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်နီၤ. ဒီးတဟါညါအံၤ တၢ်ကစီၣ်ခဲလၢာ်အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီးမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.